ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် နံၤညါန့ၣ် ကဖးန့ၢ်သုတၢ်ကစီၣ်ဖိ 20, 30 မ့ၢ်နီၤ. တၢ်ကစီၣ်တခါအံၤန့ၣ် တနံၤညါအံၤန့ၣ် ဟံးအီၤလၢ R2K တၢ်ကစီၣ်ပူၤမ့ၢ်နီၤ. ဒီးတၢ်ဂ့ၢ်ခိၣ်တီလၢအကွဲးန့ၣ် မ့ၢ်ဝဲဒၣ်မ့ၢ်နီၤ ဝ့ၢ်တကူၣ်နီၤ မ့ၣ်ပိၢ်ပိၢ်ဖးထီၣ်တပယူာ်ဃီအဃိ တၢ်မၤဃံးထီၣ်ဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. လၢ 21 အံၤန့ၣ် မ့ၢ်ဝဲဒၣ် ပဲနွဲၣ်ကုန်း ကၠးမ့ၣ်အူအီၣ်ကွံာ်ခဲလၢာ် 435 ဖျၢၣ်, ဒီးအဂၤတခါအံၤန့ၣ် မ့ၢ်ဝဲဒၣ်အမဲရကၤ အၢၣ်လီၤဝဲလၢကဟ့ၣ်လီၤကဒီးမ့ၣ်ပိၢ်ဒီးကဘီယူၤဒုးသုးတဖၣ်ဆူအံၣ်စရ့လးန့ၣ်လီၤ. ဒီးအဂၤတခါအံၤန့ၣ် မ့ၢ်ဝဲဒၣ် အ့ယၣ်ဝတံၣ်ကီၢ်ခီ သုးတၢ်သိၣ်လိကၠိခံဖျၢၣ်အပူၤ ကမျၢၢ်တၢ်ဘၣ်ကဲသုးတၢ်ဘျၢ အဆိကတၢၢ်တဒူၣ် ဘၣ်တၢ်အိးထီၣ်အီၤခီဖျိလၢ ပှၤထီၣ်တၢ်မၤလိဖိ 800 ဂၤန့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ်လၢအမ့ၢ်ဝဲဒၣ် ဝ့ၢ်တကူၣ်မ့ၣ်ပိၢ်ပိၢ်ဖးထီၣ်တပယူာ်ဃီအဃိ တၢ်မၤဃံးထီၣ်တၢ်ဘံၣ်တၢ်ဘၢ. ဝ့ၢ်တကူၣ်ကီၢ်ခီ ကီၢ်ဆၣ်တနီၤအပူၤ လၢကတီၢ်အံၤ မ့ၣ်ပိၢ်ပိၢ်ဖးထီၣ်တပယူာ်ဃီ ကဲထီၣ်ဝံၤအလီၢ်ခံ သုးကီၣ်ကးအသုးမၤဃံးထီၣ်တၢ်ဘံၣ်တၢ်ဘၢ အဂ့ၢ်လီၢ်ကဝီၤဖိတဖၣ်တဲဝဲဒၣ်န့ၣ်လီၤ. လါမၤရှး 29 သီအနံၤ တုၤလါအ့ဖြ့ၣ် 1 သီလၢ သၣ်လ့ၣ်, မယါကုန်း, ယၣ်က့, မီၣ်ဘံၣ်, ကၠီၣ်တဒါ, မၠီၣ်တယိ, ဒီးကီၢ်ဆၣ်သၣ်ကံၤတၢ်တဖၣ်အပူၤ မ့ၣ်ပိၢ်ပိၢ်ဖးထီၣ်တပယူာ်ဃီန့ၣ်လီၤ. မ့ၣ်ပိၢ်လၢပိၢ်ဖးအဂံၢ်ဆူၣ်တဖၣ်တခီ ပိၢ်ဖးထီၣ်ဝဲဒၣ်ဖဲသုးကီၣ်ကး အသုးခိးတၢ်ဘံၣ်တၢ်ဘၢတၢ်လီၢ်ဒီး ကဝီၤဒ့ပၢပြးသးပှၢ်ဝဲၤဒၢးအကပၤအဂ့ၢ် လီၢ်ကဝီၤဖိတဖၣ်တဲဝဲဒၣ်လီၤ. ဖဲလါအ့ဖြ့ၣ် 1 သီအနံၤ လၢကီၢ်ဆၣ် မီၣ်ဘံၣ် ကိလူကဝီၤဒ့ သုးလီၢ်လံၤအိၣ်ဟံၣ်ဃီအမဲာ်ညါ မ့ၣ်ပိၢ်ပိၢ်ဖးထီၣ်ခံဖျၢၣ်အဂ့ၢ် လီၢ်ကဝီၤဖိတဂၤတဲဝဲဒၣ်န့ၣ်လီၤ. မ့ၣ်ပိၢ်ပိၢ်ဖးထီၣ်ယံာ် 20 မံးနံးဃၣ်ဃၣ်အကတီၢ် သုးကီၣ်ကးဟဲတုၤသမံသမိး ပှၤဟးထီၣ်က့ၤလီၤတဖၣ်လီၤ. အခဲအံၤလၢမီၣ်ဘံၣ် မ့ၣ်ပိၢ်ပိၢ်ဖးထီၣ်အိၣ်ဝဲခံဘျီလံအဃိ မၤဃံးထီၣ်ဝဲဒၣ်တၢ်ဘံၣ်တၢ်ဘၢလီၤ. လၢညါဒုးတမၤဝဲဒ်သိးအံၤဘၣ်. မ့ၣ်ပိၢ်ပိၢ်ဖးထီၣ်ဒ်သိးအံၤ ဝံၤအလီၢ်ခံသုးကီၣ်ကးန့ၣ် ပာ်ဖှိၣ်ထီၣ်အသးအဂၤ 10 တဖုဝံၤ လၢကဝီၤဒ့ကျဲတဖၣ်အပူၤ ကိးမုၢ်နံၤဒဲးဆီလီၤတၢ်ဘံၣ်တၢ်ဘၢအဂ့ၢ် လီၢ်ကဝီၤဖိတဖၣ်တဲဝဲဒၣ်န့ၣ်လီၤ. ဒီးတၢ်ကစီၣ်လၢအဂၤတယုၢ်န့ၣ်မ့ၢ်ဝဲဒၣ် ပဲနွဲၣ်ကုန်းကျး မ့ၣ်အူအီၣ်ထီၣ်ကွံာ်ဝဲဒၣ် 435 ဖျၢၣ်. ဖဲမဟါလါအ့ဖြ့ၣ် 2 သီအနံၤ 6 နၣ်ရံၣ်တခီအကတီၢ် ပကိကီၢ်ခီ ကီၢ်ရ့ၣ်ချၢၣ်လွံၢ်ထူၣ် ပဲနွဲၣ်ကုန်းဝ့ၢ် ကဝီၤဒ့ပၠံၤဒီးသးအပူၤ ကျးမ့ၣ်အူအီၣ်ကွံာ်အဃိ ကျးခဲလၢာ် 435 ဖျၢၣ်ဒီး ကျးကပၤဟံၣ်ခွံဖျၢၣ်မ့ၣ်အူအီၣ်ကွံာ်ဝဲဒၣ်န့ၣ်လီၤ. မ့ၣ်အူစးထီၣ်အီၣ်တၢ်ဖဲကျးပူၤ တၢ်တံၤခိၣ်ကျး ဒီးကျးဒီတခါဃၣ်ဃၣ် မ့ၣ်အူအီၣ်ကွံာ်ခဲလၢာ်န့ၣ်လီၤ. မ့ၣ်အူအီၣ်တၢ်အဃိ ပနွဲၣ်ကုန်းပှၤမၤပံာ်မ့ၣ်အူ ပၣ်ဃုာ်, ဖၠူ, ညီပ့ၤသး, ပညိၣ်ကွ့, သိလ့ၣ်မၤပံာ်မ့ၣ်အူတဖၣ်ဟဲမၤပံာ်ကွံာ်မ့ၣ်အူအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတၢ်ကစီၣ်လၢအဂၤဒ်အံၤန့ၣ်မ့ၢ်ဝဲဒၣ် အမဲရကၤအၢၣ်လီၤဝဲလၢကဟ့ၣ်လီၤကဒီးမ့ၣ်ပိၢ်ဒီး ကဘီယူၤဒုးသုးတဖၣ်ဆူအံၣ်စရ့လးန့ၣ်လီၤ. ရၤဖးဟီၣ်ကဝီၤဘၣ်ထွဲအံၣ်စရ့လးအတၢ်လဲၤထီၣ်ဒုးန့ၣ် ကီၢ်အမဲရကၤ ဘၣ်ယိၣ်ဘၣ်ဘှီ ဘၣ်ကိၢ်ဘၣ်ဂီၤဝဲအဂ့ၢ် ထုးထီၣ်ပာ်ဖျါဝဲဘၣ်ဆၣ် ကဆှၢလီၤဝဲမ့ၣ်ပိၢ်ဒီး ကဘီယူၤဒုးသုး လၢလီၢ်လၢအမဲရကၤ လၢအလီၢ်လၢလၢ အမဲရကၤစ့ဒီလၣ် အဘံလံယၤတဖၣ်လၢတယံာ်ဒံးဘၣ်န့ၣ် ပာ်ဂၢၢ်ပာ်ကျၢၤဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်သန့ခံခါတဲဝဲဒၣ်န့ၣ်လီၤ. အမဲရကၤတကပၤအသုးတၢ်စုကဝဲၤလၢ ကဟ့ၣ်လီၤအံၣ်စရ့လးတဖၣ်အကျါ မ့ၣ်ပိၢ်လၢအတယၢၢ်အိၣ်အပီၣ် 2000 အဖျၢၣ် 1500 ဖျၢၣ်ဒီး ပီၣ်အတယၢၢ် 500 အိၣ်အဖျၢၣ် 500 ဘျဲၣ်ပၣ်ဃုာ်ဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်သန့တဖၣ် ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ကီၢ်အမဲရကၤန့ၣ်ဟ့ၣ်ဝဲအသိၣ်မှံၤထံကီၢ်အံၣ်စရ့လး သုးဂ့ၢ်ဝီတၢ်မၤစၢၤ ဒီလၣ် 3.8 ဘံလံယၤ ကိးမုၢ်နံၤဒဲးန့ၣ်လီၤ. လၢကၣ်စၣ်ဟီၣ်ကဝီၤအပူၤ တၢ်လဲၤတ့ၢ်လီၤမ့ၣ်ပိၢ်ဒီးဟီၣ်ခိၣ်လိၤတၢ်ထီၣ်ဒုးအပူၤ အံၣ်စရ့လးန့ၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤလၢ ထံဂၤကီၢ်ဂၤတဖၣ်ဝံၤ ဖဲအမဲရကၤပဒိၣ်ကရၢဖိ တနီၤဃ့ထီၣ်ကီၢ်ခိၣ် Joe Biden လၢအကဒီၣ်တဲာ်ကွံာ်အမဲရကၤသုးဂ့ၢ်ဝီတၢ်မၤစၢၤ ဟ့ၣ်မၤစၢၤဆီၣ်ထွဲဝဲဒ်သိးအံၤန့ၣ်လီၤ. ကၣ်စၣ်ဟီၣ်ကဝီၤတၢ်ဒုး အံၣ်စရ့လးအတၢ်ထီၣ်ဒုးတဖၣ်အပူၤ ဘၣ်ထွဲဒီးအမဲရကၤတၢ်ဆီၣ်ထွဲမၤစၢၤတဖၣ်န့ၣ် ပှၤအါရၣ်အမဲရကၤထံဖိကီၢ်ဖိတဖၣ်သးစါဝဲအဂ့ၢ်န့ၣ် ကီၢ်ခိၣ် Joe Biden အၢၣ်လီၤဝဲလီၤ. အံၣ်စရ့လးခိၣ်သုးခိၣ်ကျၢၢ် အစၢ်ယ့ယၤဝူကၠံ Benjamin Netanyahu အဃိ ကမျၢၢ်တဖၣ်အဘၢၣ်စၢၤ တၢ်သးတလီၤပလိာ်အိၣ်ထီၣ်အဖီခိၣ် အံၣ်စရ့လးထံကီၢ်အဂီၢ် ဘၣ်ဟ့ၣ်လီၤကဒီးတၢ်မၤစၢၤအဂ့ၢ် အဝဲအၢၣ်လီၤတူၢ်လိာ်ဝဲဒၣ်န့ၣ်လီၤ. အံၣ်စရ့လးအတၢ်ဒီသဒၢကိတိာ် Yoav Gallant န့ၣ် လၢတယံာ်ဒံးဘၣ်အကတီၢ်အပူၤ လဲၤဆူဝ့ၢ်ခိၣ် Washington ဝံၤ တၢၣ်ပီၣ်တဲသကိးတၢ်ဒီး အမဲရကၤပှၤဘၣ်မူဘၣ်ဒါတဖၣ်ဘၣ်ထွဲသုးတၢ်စုကဝဲၤတၢ်လိၣ်ဘၣ်တဖၣ်ဝံၤအလီၢ်ခံ အမဲရကၤဆၢတဲာ်ဝဲဒ်သိး ကဟ့ၣ်သုးဂ့ၢ်ဝီတၢ်မၤစၢၤဆူအံၣ်စရ့လးန့ၣ်လီၤ. အံၣ်စရ့လးန့ၣ်လီၤ. အမဲရကၤ အံၣ်စရ့လး တၢ်ဖ့ၣ်ဆၢတဖၣ် တၢ်မၤလီၤကစၢ်အီၤ ကန့ၢ်အဂီၢ်ဂဲၤလိာ်ဝဲဝံၤ ကီၢ်အမဲရကၤအတၢ်ရ့လိာ်ဘၣ်ထွဲန့ၣ် မ့ၢ်တၢ်အရ့ဒိၣ်လၢအံၣ်စရ့လးထံကီၢ်တၢ်ဘံၣ်တၢ်ဘၢအဂီၢ်အဂ့ၢ် Yoav Gallant တဲဘၣ်ပှၤဟံးန့ၢ်တၢ်ကစီၣ်ဖိတဖၣ်န့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တခါဒုန့ၣ်မ့ၢ်ဝဲဒၣ် အ့ၣ်ယၣ်ဝတံၣ်ကီၢ်ခီ သုးတၢ်သိၣ်လိကၠိခံဖျၢၣ်အပူၤ ကမျၢၢ်တၢ်ဘၣ်ကဲသုးတၢ်ဘျၢအဆိကတၢၢ်တဒူၣ် ဘၣ်တၢ်အိးထီၣ်အီၤခီဖျိလၢ ပှၤထီၣ်တၢ်မၤလိ 800 ဂၤန့ၣ်လီၤ. လၢအ့ၣ်ယၣ်ဝတံၣ်ကီၢ်ခီ တၢ်ဘၣ်ကဲသုးတၢ်ဘျၢအဖီခိၣ် သးစၢ်လၢဘၣ်တၢ်ကဲသုးတဖၣ် ဖဲလါမၢ်ၡး 31 သီနံၤန့ၣ် ဘၣ်တၢ်စးထီၣ်တူၢ်လိာ်အီၤလၢ သုးတၢ်သိၣ်လိကၠိခံဖျၢၣ်အပူၤ အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. ကီၢ်ဆၣ်ပသံၣ် စွ့မၠဲၣ်တ့ၣ် သဝီကရူၢ်ပူၤ နီၣ်ဂံၢ် 6 ဂံၢ်ခီၣ်ထံးသုးတၢ်မၤလိဒီး ကီၢ်ဆၣ် အ့ကပူၤ ဝ့ၢ်ကွ့ကၠီ နီၣ်ဂံၢ် 5 ပတီၢ်ထီသုးတၢ်သိၣ်လိတဖၣ် နီၤဖးလီၤဝဲ တၢ်လီၢ်ခံတီၤဝံၤ ဟ့ၣ်လီၤဝဲတၢ်မၤလိအဂ့ၢ်တၢ်သ့ၣ်ညါဘၣ်လၢ ပှၤလၢအအိၣ်ဘူးဒီးသုးကီၣ်ကးအအိၣ်န့ၣ်လီၤ. စကတ 6 န့ၣ် ပှၤထီၣ်တၢ်မၤလိဖိအိၣ်ဝဲဒၣ် 300 ဘျဲၣ်, တတက 5 တခီအိၣ်ဝဲဒၣ် 400 ဘျဲၣ်ဒီး ခဲလၢာ်ဒုးအိၣ်ဝဲဒၣ် 800 ဘျဲၣ်န့ၣ်လီၤ. တၢ်မၤလိတဘျီအံၤန့ၣ် ပှၤလၢနီၢ်ကစၢ်အသးစူၢ်တဖၣ် ပၣ်ဃုာ်ဝဲအဂ့ၢ် ပှၤလၢအအိၣ်ဘူးဒီးသုးကီၣ်ကးတဲဝဲဒၣ်လီၤ. ပှၤလၢဟဲတုၤဆူဝ့ၢ်ပသံၣ် နီၣ်ဂံၢ် 6 ဂံၢ်ခီၣ်ထံး သုးတၢ်သိၣ်လိကၠိအါတက့ၢ်န့ၣ် မ့ၢ်ပှၤတဖၣ်လၢအိၣ်ဟဲဖဲဝ့ၢ်တကူၣ် ပကိ လီၢ်ကဝီၤသးစၢ်တဖၣ်ဝံၤ ဝ့ၢ်ကွ့ကၠီ တတက 5 တခီ အိၣ်ဟဲဖဲအ့ၣ်ယၣ်ဝတံၣ်ကီၢ်ခီ ကီၢ်ဆၣ်တဖၣ်အပူၤ သးစၢ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အ့ၣ်ယၣ်ဝတံၣ်ကီၢ်ခီကီၢ်ဆၣ်တဖၣ်အပူၤ အဆိကတၢၢ်တဘျီတၢ်ကဲသုးအဂီၢ် ပှၤလၢမံၤအသးပၣ်ဃုာ်ခဲလၢာ် 1000 ဘျဲၣ်တဖၣ် ဖဲလါမၢ်ၡး 28 သီနံၤ ကဝီၤဒ့ ပၢပြးသဝီသးပှၢ်တဖၣ် ကဟံးန့ၢ်မူဒါသမံသမိးဘၣ်ဝံၤ ကလဲၤဆှၢဝဲဆူဝ့ၢ်ပသံၣ် မုၢ်နုာ်ကလံၤထံး သုးဝဲၤလီၢ်ခိၣ်သ့ၣ် အိၣ်ဖဲဂီၤခီ 10 နၣ်ရံၣ်အဂ့ၢ် နဲၣ်လီၤဝဲအဃိ ဘၣ်တၢ်လဲၤဆှၢန့ၢ်အဝဲသ့ၣ်အဂ့ၢ် တၢ်သ့ၣ်ညါဘၣ်လၢ ပၢပြးသဝီသးပှၢ်တနီၤအအိၣ်န့ၣ်လီၤ. သးစၢ် 1000 ဘျဲၣ်လၢ ဘၣ်တၢ်လဲၤဆှၢန့ၢ်အဝဲသ့ၣ်တဖၣ်တနီၤ စုခီၣ်တဂ့ၤ ပၣ်ဃုာ်ဘၣ်ဆၣ် နီၤဖးလီၤဝဲသၢဖုဝံၤ တၢ်လဲၤဆှၢအီၤဆူ သုးကီၣ်ကး အသုးတၢ်မၤလိလီၢ်ဝံၤ တုၤလၢသုးတၢ်မၤလိလီၤမၢ်ဒီး တၢ်ဟ့ၣ်ခွဲးလၢကဆဲးကျိး ဒီးအဟံၣ်ဖိဃီဖိတဖၣ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးသ့ၣ်တဖၣ်ထၢဝဲဒၣ်သုးတပှၢ်ကတၢၢ်လီၤမ့ၢ်နီၤ. အဝဲသ့ၣ်ထၢဝဲဒၣ် ဒ်တၢ်လၢ ပကတဲဝဲဒၣ် ပှၤကံၢ်ကွဲၤသ့ၣ်မ့ၢ်နီၤ မသန်မစွမ်းသ့ၣ်တဖၣ်န့ၣ် အဝဲသ့ၣ်ထုးထီၣ်ဝဲဒီးထၢထီၣ်ဝဲခဲလၢာ်လီၤမ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ်လၢဒုၣ်ဒါခဲခဲအံၤန့ၣ် လၢအသုးဂ့ၢ်ဝီတကပၤန့ၣ် စးလီၤဝဲနီၤ အသုးမုၢ်သံၣ်ဘိသ့ၣ်တဖၣ်သံဝဲအါဂီၢ်ဂီၢ်အဃိန့ၣ်မ့ၢ်နီၤ. ပှၤလၢကဲဝဲဒၣ်ဟဲဒံးခဲးသ့ၣ်တဖၣ်န့ၣ် တၢ်ထၢဝဲသုးနီၤ တုၤဒၣ်လၢအသူၣ်ဘီၣ်သးစၢ်နီၤ လၢပိာ်မုၣ်ပိာ်မၢၤလၢအသးနံၣ်တပှဲၤဘၣ်နာ်က့န့ၣ် အဝဲသ့ၣ်ဃုထၢဝဲသုးနီၤ ကိးလါဒဲးမ့ၢ်နီၤ. အဃိန့ၣ်နီၤ တၢ်တခါအံၤအဖီခိၣ်န့ၣ် ဒ်ပမ့ၢ်ဝဲဒၣ် ပှၤကညီဖိတကလုာ်နီၤ ပအိၣ်ဒီးတၢ်ခွဲးတၢ်ယာ်လၢ ဆၢကတီၢ်ခဲအံၤလၢပကဘၣ်ဒုးလီၤပှီၢ်သုးမီၤစိရိၤနီၤ လၢအဆိအချ့အဂီၢ်န့ၣ်နီၤ ပကြၢးပာ်ဖှိၣ်မၤသကိးတၢ် ထဲးဂံၢ်ထဲးဘါဆူၣ်ဆူၣ်ကိၤကိၤလၢတၢ်ပၢၢ်ဆၢတဘျီညါအံၤလၢ ပတၢ်သံတၢ်ဘၣ်အိၣ်ဒီးပှၤအဂီၢ်န့ၣ်လီၤ. တနံၤညါဒုးကပာ်ပတုာ်တၢ်ကစီၣ်ပှဲၤအံၤလီၤ. တၢ်ဘျုးဖးဒိၣ်.